လံာ်စီဆှံအဆၢဖိတဖၣ်ဘၣ်ဃးဒီး တၢ်လီၢ်တၢ်ကျဲဖဲယွၤကတဲာ်ကတီၤအလီၢ်. တၢ်လီၣ်ဖျါအဆၢဒိၣ် 12 အဆၢဖိ 6, ဒီးပိာ်မုၣ်န့ၣ်ဃ့ၢ်ကွံာ်ဆူပှၢ်မုၢ်ကနၢ ဖဲယွၤကတဲာ်ကတီၤအလီၢ်, ဒ်သိးတၢ်ကလုၢ်အီၣ်လုၢ်အီအီၤလၢအသီ 1260 လီၤ. 1 ကရံၣ်သူးအဆၢဒိၣ် 2 အဆၢဖိ 9, မ့မ့ၢ်ဒ်တၢ်ကွဲးအသးအသိးန့ၣ်, တၢ်တဖၣ်လၢယွၤကတဲာ်ကတီၤဝဲလၢပှၤအဲၣ်အီၤအဂီၢ်န့ၣ်, မဲာ်တထံၣ်ဘၣ်, ဒီးနၢ်တနၢ်ဟူဘၣ်, ဒီးတဟဲနုာ်လၢပှၤကညီအသးဘၣ်. မၢ်ကူးအဆၢဒိၣ် 10 အဆၢဖိ 40, ဘၣ်ဆၣ်ဒီးတၢ်ဆ့ၣ်နီၤလၢယစုထွဲ, ဒီးလၢယစုစ့ၣ်န့ၣ် မ့တမ့ၢ်ဘၣ်ပှၤလၢတၢ်ကတီၤပာ်လၢအဂီၢ်ဒီး, တမ့ၢ်ဘၣ်ယတၢ်လၢယကဟ့ၣ်အီၤဘၣ်. မးသဲအဆၢဒိၣ် 25 အဆၢဖိ 35, တုၤနုၤတုၤစုစီၤပၤကစံးဘၣ်ပှၤအိၣ်လၢအစုထွဲတဖၣ်န့ၣ်, ပှၤလၢအဘၣ်ဆိၣ်ဂ့ၤလၢယပၢ်, သုဝဲသ့ၣ်ဧၢ, ဟဲန့ၢ်ဘၣ်သးဘီဧိၤမုၢ်ဧိၤလၢအကတီၤပာ်န့ၢ်သုဂီၢ်လၢဟီၣ်ခိၣ်အခီၣ်ထံးကဲထီၣ်လံၤလံၤန့ၣ်တက့ၢ်. မးသဲအဆၢဒိၣ် 25 အဆၢဖိ 41, တုၤနုၤတုၤစုကစံးဘၣ်ပှၤအိၣ်လၢစုစ့ၣ်တဖၣ်န့ၣ်, ပှၤလၢအဘၣ်ဆိၣ်အၢသ့ၣ်ဧၢ, ဟးဖးဒီးယၤဆူမ့ၣ်အူအထူအယိာ်အပူၤလၢအကတဲာ်ကတီၤပာ်န့ၢ်မုၣ်ကီၤလံၢ်ဒီးအကလူးတဖၣ်အဂီၢ်တက့ၢ်. ဝံယၡါယၤဆၢဒိၣ် 30 အဆၢဖိ 33, အဂ့ၢ်ဒ်အံၤ, လၢမုၢ်ဟါတနံၤလံၤလံၤန့ၣ် တိဖံးကတဲာ်ကတီၤတ့ၢ်အသး, ဒီးလၢစီၤပၤအဂီၢ်န့ၣ် ကတဲာ်ကတီၤလီၤအသးလီၤ. တၢ်မၤယိာ်ဒံးအီၤ, မၤလဲၢ်ထီၣ်ဝဲ, အပူၤမ့ၢ်မ့ၣ်အူဒီးသ့ၣ်မုၢ်အိၣ်အါလံလၢအပူၤလံ. ယွၤအသးမၤသးဒ်ကၤအကျိၤအသိးန့ၣ် ဆိၣ်ကဲၤထီၣ်အီၤလီၤ. ဧ့ၤဘြံၤအဆၢဒိၣ် 11 အဆၢဖိ 16, မ့မ့ၢ်ခဲကနံၣ်အံၤ, ဆၢန့ၢ်တၢ်လၢအဂ့ၤန့ၢ်အန့ၣ်တက့ၢ်. ဒ်ပစံးတၢ်အသိး, တၢ်ဘၣ်ဃးဒီးမူခိၣ်လီၤ. မၤသးဒ်န့ၣ်ဒီး, ပှၤကိးယွၤလၢအဝဲသ့ၣ်အကစၢ်န့ၣ်, ယွၤအမဲာ်တစှၤဘၣ်. အဂ့ၢ်ဒ်အံၤ, ကတဲာ်ကတီၤတ့ၢ်ဝ့ၢ်တဖျၢၣ်လၢအဂီၢ်လီၤ. ယိၤဟၣ်အဆၢဒိၣ် 14 အဆၢဖိ 2, တၢ်အိၣ်အလီၢ်လၢယပၢ်အဟံၣ်ပူၤန့ၣ် အိၣ်အါပူၤလီၤ. မ့တမ့ၢ်ဘၣ်ဒီး, ယကစံးဘၣ်တဲဘၣ်တ့ၢ်သုလီၤ. ယလဲၤကတဲာ်ကတီၤသုလီၢ်တပူၤလီၤ. ယိၤဟၣ်အဆၢဒိၣ် 14 အဆၢဖိ 3, ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤဒီး, ယကဟဲက့ၤကဒီးဆူသုအိၣ်လီၤ. ဒီးယကဟံးန့ၢ်က့ၤဆူယကစၢ်ဒၣ်ယဲအအိၣ်ဒ်သိးဖဲယအိၣ်အလီၢ်န့ၣ်, သုကအိၣ်စ့ၢ်ကီးလီၤ. လူၤကၣ်အဆၢဒိၣ် 9 အဆၢဖိ 52, ဒီးမၢလီၤကလူးတဖၣ်လဲၤပာ်လၢအမဲာ်ညါလီၤ. ဒီးအဝဲသ့ၣ်ဒ်သိးအကကတဲာ်ကတီၤတၢ်လၢအဂီၢ်ဒီး, လဲၤနုာ်လၢပှၤၡၤမရံဖိအသဝီတဖျၢၣ်အပူၤလီၤ. 2 မိၤၡ့အဆၢဒိၣ် 23 အဆၢဖိ 20, ကွၢ်ကွၢ်, ယမၢလီၤကလူးတဂၤလၢနမဲာ်ညါလၢအကကွၢ်နၤလၢကျဲ, ဒီးကဒုးဟဲနၤဆူတၢ်အလီၢ်လၢယကတဲာ်ကတီၤတ့ၢ်အီၤတပူၤလီၤ. 1 မိၤၡ့အဆၢဒိၣ် 24 အဆၢဖိ 31, ဒီးစံးဝဲဒၣ်, ပှၤလၢအဘၣ်တၢ်ဆိၣ်ဂ့ၤလၢယွၤတဂၤဧၢ, ဟဲနုာ်တက့ၢ်. နအိၣ်ဆၢထၢၣ်လၢခိအံၤမ့ၢ်အဘၣ်မနုၤလဲၣ်. အဂ့ၢ်ဒ်အံၤ, ယကတဲာ်ကတီၤလံဟံၣ်, ဒီးအလီၢ်တပူၤလၢကီၤလၤအူးအဂီၢ်လံ. လူၤကၣ်အဆၢဒိၣ် 22 အဆၢဖိ 12, ဒီးကဒုးနဲၣ်သုလၢဒၢးဖးဒိၣ်, လၢတၢ်ထီၣ်ထီတတီၤ, အိၣ်ကတီၤအသးလီၤ. ကတဲာ်ကတီၤတၢ်ဖဲန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.